တဲဝဲလၢပျၢၤလၢညါခါန့ၣ် တဲဝဲဒၣ် စီၤပၤအိၣ်တဂၤ, တၢ်လၢစီၤပၤတဂၤန့ၣ် တဲဝဲဒၣ် အမံၤလၢဝ့ၤသးတယၤ, မံၤလၢဝ့ၤသးတယၤ အိၣ်ဝဲဒၣ်ဒီးအမါဒီးအဖိခွါတဂၤဒီးအဖိမုၣ်တဂၤ, ဒီးအဖိခွါတဂၤန့ၣ် ဝဲဒၣ်အမံၤလၢကနၤ, လၢအဖိမုၣ်တဂၤန့ၣ် အဃိန့ၣ်အမံၤလၢစၤလံၤ တဲဝဲဒၣ် ဖိမုၣ်နီၢ်ကနၤဒီးစၤလံၤ, လၢအဖိခွါစၤလံၤ လၢအဖိမုၣ်ဂီၤန့ၣ်နီၢ်ကနၤ, မ့ၢ်ဝံၤတဘျီန့ၣ် တဲဝဲဒၣ်အိၣ်အိၣ်တဘၣ်ဒၣ်န့ၣ်တဘၣ်ဒီး ကဲစီၤပၤန့ၣ် ဘၣ်ဒီးတမုာ်လၢၤဘၣ်န့ၣ်, ကဲစီၤပၤတမုာ်လၢၤဘၣ်န့ၣ် ကိးထီၣ်ဝဲဒၣ်မိၢ်ကၠံမၤယၣ်ဒီးပှၤဒူဖိသဝီဖိန့ၣ် ဘၣ်ဒီးကိးအိၣ်ဖှိၣ်ကိးအိၣ်ဖှိၣ်ဒီးတဲဝဲဒၣ် ခ့သ့ၣ်ပှၤသ့ၣ်ဧၢ တဲဝဲဒၣ် ဒူဖိသဝီဖိသ့ၣ်ဧၢ တဲဝဲဒၣ် တဘျီညါအံၤန့ၣ် တဲဝဲဒၣ် ယကတီထွဲယကလဲၤလၢပှၢ်ပူၤလီၤ တဲဝဲဒၣ်, အဃိန့ၣ်ဒီး ယပၢက့ၤဒၣ်လၢစီၤလိၣ်စီၤပၤတမုာ်လၢၤဘၣ် တဲဝဲဒၣ်, တဘျီညါဒီး ယကကွဲထီၣ်သးဒီးယဖိဒီးယမါဒီး ယကလဲၤအိၣ်လၢပှၢ်ပူၤလီၤ တဲဝဲဒၣ်, အဃိန့ၣ်ဒီး ယကဟးအါထိၣ်ဂ့ၤသရၣ်လီၤ တဲဝဲဒၣ် တဘျီညါအံၤ မ့ၢ်ဝံၤဘၣ်ဒီးဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ် ဆိကမိၣ်ဂ့ၤတဘၣ်လၢၤနီတကျးလၢၤဘၣ်ဘၣ်ဒီး တအၢၣ်လီၤဘၣ်ဒီးမၤတသ့, အၢၣ်လီၤဒီးမၤတသ့အဃိဒီး တဂၤတဂၤဘၣ်ဒီး အၢၣ်လီၤအခိၣ်ဒီးဖျးလီၤအခိၣ်ဘၣ်ဒီး ဘၣ်ပျဲဝဲဒၣ်စီၤပၤလၢ တၢ်မုာ်သူၣ်မုာ်သးန့ၣ်ဘၣ်န့ၣ်, ဒ်သိးပမ့ၢ်တဲလၢခဲန့ၣ်အံၤ စီၤပၤဖိခွါဒ်အအိၣ်တဂၤမး ခဲန့ၣ်အံၤလၢ စတံးမနုၤလၢအဃိန့ၣ် စံၣ်လီၤလံဒ် ဘၣ်န့ၣ် ဝဲစံၣ်လီၤဘၣ်န့ၣ် ကွဲသးဒီးအဖိဒီးအမါဘၣ်န့ၣ် လဲၤအိၣ်ဝဲဒၣ်လၢခ့ဒိၣ်ပှၢ်ပူၤ, လဲၤဝဲဒၣ်လၢခ့ဒိၣ်ပှၢ်ပူၤန့ၣ် လဲၤကွၢ်ဝဲဒၣ်တၢ်လီၢ်မ့ၢ်မုာ် ထံဒီးတအိၣ်ဝဲဒၣ်ဘၣ်, ထံမ့ၢ်အိၣ်တၢ်လီၢ်တမုာ်တဲဝဲဒၣ်, လဲၤဝဲဒၣ်တတီၤဘၣ်တတီၤဒီး လဲၤကွၢ်ဝဲဒၣ်လၢတၢ်လီၢ်လၢညါညါန့ၣ်ဝဲ, ကွၢ်တၢ်လီၤပၢၤအံၣ်အုၣ်တဲဝဲဒၣ် သ့ၣ်ဒိၣ်ဝၣ်ဒိၣ်သ့ၣ်ဖိဝၣ်ဖိဂ့ၤမးတဲဝဲ, ထံအီၤဒီးကဆှီဂ့ၤမး ထံအီၤဒီးဆှံဂ့ၤမးတဲဝဲဒၣ်, တၢ်လီၢ်ညါန့ၣ် ပၢၤအံၣ်အုၣ်တလၢမဲာ်ကွၢ်လီၤတဲဝဲဒၣ်, အိၣ်ဒီးနိၣ်ဖိသ့ၣ်မနုၤ အိၣ်ဒီးတကီဖီဖိထူၣ်ဖိမနုၤဖိခဲလၢာ်ခဲဆ့ တၢ်သူတၢ်သၣ်အိၣ်ခဲလၢာ်, ပမ့ၢ်တဲသိးဒီး ဟ့ၣ်ဒ့တၢ်သၣ်အလီၢ်, ဟ့ၣ်ဒ့တၢ်သၣ်အလီၢ်ယဲန့ၣ်, မ့ၢ်တုၤဝဲတဘျီန့ၣ် တဲဝဲဒၣ်အဆၢကတီၢ်ဘၣ်န့ၣ် အမါန့ၣ် တဲဝဲဒၣ် လၢ အမါတဂၤန့ၣ်ဒီး မ့ၢ်အမံၤဒီးကလဲၣ်, ယသးပ့ၤနီၣ်ဒီးအမံၤဒီးတစဲးဖိဒီး, နီၢ်မၤဒံ, အမါန့ၣ်မံၤဝဲဒၣ်လၢနီၢ်မၤဒံ, ဆၢကတီၢ်န့ၣ် နီၢ်မၤဒံန့ၣ် တဲဝဲဒၣ် ဟးဃုအီၣ်ယၤဖိတၢ်အီၣ်ဒီးအဝၤတၢ်အီၣ်လီၤ တဲဝဲဒၣ်, ဃုအီၣ်ယၤဖိတၢ်အီၣ်ဒီးအဝၤတၢ်အီၣ်န့ၣ် တနံၤဘၣ်တနံၤ တနံၤဘၣ်တၢ်ဒီးတနံၤ တဲဝဲဒၣ် မ့မ့ၢ်လၢဝ့ၤသးတယၤန့ၣ် တဲဝဲဒၣ် ဖဲန့ၣ်ဆၢကတီၢ်ခါန့ၣ် ဟးအါထိၣ်သရၣ်န့ၣ် တဲဝဲဒၣ် တမံဒီးအဖိဒီးတမံဒီးအမါဘၣ် တဲဝဲ တမၤဘူးအဖိအမါဘၣ် တဲဝဲဒၣ်, အိၣ်ဒၣ်ဝဲဒၣ်လၢအကစၢ်လီၢ် ထဲတနံၤဂီၢ်တနံၤဂီၢ်ဒီးအမါလဲၤဆှၢန့ၢ်အီၤတၢ်အီၣ်တၢ်အီလီၤ တဲဝဲဒၣ်, တုၤမုၢ်တနံၤအါနံၤအါသီဘၣ်န့ၣ် တဲဝဲဒၣ် အမါတဂၤန့ၣ် တဲဝဲဒၣ် မံမုၢ်နၤခီဒီးမံမီၢ်တၢ် တဲဝဲဒၣ်, မံမီၢ်ဝဲဒၣ်ပှၤဖးသူတဂၤန့ၣ် တဲဝဲ ဖးဒိၣ်ဖးလံၤ တဲဝဲဒၣ်, အဖုဖၢတဖျၢၣ်ဒီးတပြဲဘၣ်, ဒီးအနၢ်ကုန့ၣ် တဲဝဲဒၣ် ဒံးထီၣ်ဒီးဆီဒံး တဲဝဲဒၣ်, ဒံးထီၣ်ဒီးဆီဒံး တဲဝဲဒၣ် ဒံးထီၣ်ဒီးဆီဒံးဝဲန့ၣ် အကိာ်ဘိ အဖံဘၣ်ခိၣ်မး ပဲဒၣ်ဝဲဒၣ်ဒီးတၢ်ဘီဖိတက့ၢ် တဲဝဲဒၣ်, မံမီၢ်ဝဲဒၣ်န့ၣ် တဲဝဲဒၣ် လၢပှၤဖးသူတဂၤန့ၣ် တဲဝဲဒၣ် ဟဲလၢအအိၣ်တဲဝဲ ဟဲလၢအအိၣ်ဝဲန့ၣ် နၢ်ကုန့ၣ် ဒံးထီၣ်ဒီးဆီဒံး မ့ၢ်ဝဲန့ၣ် အဖံဘၣ်ခိၣ်န့ၣ် ပဲထီၣ်ဒီးတၢ်ဘီက့ၢ် တဲဝဲဒၣ်, ဟဲဖၢၣ်ထီၣ်အခိၣ် ဟဲဖၢၣ်ထီၣ်အနၢ် တဲဝဲဒၣ်, မ့ၢ်ဝံၤတဘျီန့ၣ် အဝဲမံမီၢ်ဝဲဒီး မံဖုသံနီၣ်ဒီးလၢဖးဖီမုၢ်ကွၢ်မုၢ်န့ၣ် တဲဝဲဒၣ်, လဲၤသံကွၢ်ဝဲဒၣ်အဝၤတၢ်မံမီၢ် တဲဝဲဒၣ်, လဲၤသံကွၢ်ဝဲအဝၤတၢ်မံမီၢ်န့ၣ် တဲဝဲဒၣ် တၢ်ဒိၣ်ကစၢ်ဝ့ၤသးတယၤဧၢ တဲဝဲဒၣ် ဒီးယတၢ်မံမီၢ်ဖိတဖျၢၣ်အံၤ တဲဝဲဒၣ် အဃိန့ၣ် ယမံမီၢ်ပှၤဖးသူတဂၤအံၤ တဲဝဲဒၣ်, မ့ၢ်လၢတၢ်ဂ့ၢ်တၢ်ကျိၤဒ်အံၤဒ်အဃိဒီး မ့ၢ်နကပီစၢ်ဝဲ နကဖးစၢ်ဝဲ မ့ၢ်လဲၤလိၣ်ဒ်လဲၣ် ဒ်လဲၣ်ဒ်လဲၣ်ဃီလဲၣ် တဲဝဲဒၣ်, အဝၤတဲအီၤ နီၢ်မၤဒံဧၢ တဲဝဲဒၣ်, ကွၢ်လၢနတၢ်လိၣ်တၢ်လဲၤ နတၢ်က့ၤတၢ်ဖံးတၢ်မၤမ့ၢ်အိၣ်န့ၣ် တဲဝဲဒၣ် လဲၤကစၢ်ဟီ တဲဝဲဒၣ်, နတဘၣ်ထုးနသးဒီး နတဘၣ်ယုာ်နသးတဂ့ၤ မ့မ့ၢ်လၢနီၢ်မၤဒံန့ၣ် တဲဝဲဒၣ် ဆိကမိၣ်တဘၣ်ဘၣ်အဃိဒီး တဲဝဲဒၣ် လၢတၢ်ကၢၣ်တၢ်ကျူအသးဒီး ကွၢ်ထီၣ်ဝဲဒၣ်ကစၢၢ်ခိၣ်န့ၣ် တဲဝဲဒၣ် တၢ်ကၢၣ်အသးလဲၤတမုာ်ဘၣ်ဒီးဘၣ်လဲၤလီၤ လၢတၢ်အီၣ်တၢ်အီလၢ ဒ်ဖိဖိဝၤဖၢခိၣ်န့ၣ် တဲဝဲဒၣ်, ဘၣ်ဒီးခါထီၣ်ခီၣ်ဘၣ်ဒီး လဲၤဝဲဒၣ်လၢပှၢ်ပူၤန့ၣ်လီၤ တဲဝဲဒၣ်, မ့ၢ်တုၤလၢလဲၤလၢပှၢ်ပူၤဝံၤတဘျီန့ၣ် တဲဝဲဒၣ် စီၤပၤ ဝဲဆွ့တကးပိာ်နါန့ၣ် ဟဲလံတဘျီန့ၣ်ဘၣ်န့ၣ်, ဟဲဘၣ်န့ၣ် ဟဲဝဲတဆီတဆီဒီးထံၣ်ဝဲဒၣ်ဖိသၣ်ခံဂၤန့ၣ်, မ့ၢ်ထံၣ်ဝဲဖိသၣ်ခံဂၤန့ၣ် သူၣ်လီၤသးကွံဝဲတထံၣ်န့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဘၣ်, အိၣ်ဝဲတသ့အိၣ်ဝဲတဘၣ်ဘၣ်န့ၣ် တဲဝဲဒၣ် လဲၤထီၣ်ဝဲဒၣ်လၢဝ့ၤသးတယၤအိၣ်န့ၣ် လဲၤဃ့ဝဲပှၤဖိလီၤဘၣ်န့ၣ်, လဲၤဃ့ပှၤဖိန့ၣ် ဃ့ကညးကညးညါန့ၣ် ဒ်သိးလၢပှၤပၢ်သ့ၣ်ဟ့ၣ်ပှၤန့ၣ် မ့ၢ်ဝဲန့ၣ် တၢ်လၢဝ့ၤသးတယၤန့ၣ် ဒ်သိးပတဲဒိယါလီၤန့ၣ် အဝဲဟးအါထိၣ်သရၣ် အဲၣ်ဒိးကဲထီၣ်ဘၣ်ဒ်သိးယွၤယါန့ၣ်ဧါသၢ, အဲၣ်ဒိးဝဲ ကဲ အဲၣ်ဒိးကဲထီၣ်ပှၤသးဒ်သိး ကဲထီၣ်ထူကဲထီၣ်ယွၤန့ၣ် မ့ၢ်ဝံၤတဘျီန့ၣ် ဘၣ်ဒီးအဝဲဒၣ်အဖိဒီးပျံၤဘၣ်ဝဲဒီး ပျံၤဘၣ်ဝဲဒၣ်ဆွ့တကးပိာ်နါဝဲန့ၣ် တဲဝဲဒၣ် လဲၤစံၣ်လီၤအိၣ်လၢနိၣ်တကီလၢ်ကျါန့ၣ် လဲၤဖှူဘၢသးဒီးအဝဲနိၣ်တကီလၢ်န့ၣ် လဲၤကးဘၢသးဒီး အဝဲတကီဖီလၢ်န့ၣ် မ့ၢ်တုၤဝဲဘျီန့ၣ် အပၢ်န့ၣ်လဲၤကိးထီၣ်ဝဲဒၣ်အဖိ ဝဲနီၢ်ကနၤဒီးစၤလံန့ၣ် ဖိမုၣ်နီၢ်ကနၤစၤလံသၢ တဲဝဲဒၣ် ဟးက့ၤထီၣ်လၢပၢ်ပၢ်အိၣ် တဲဝဲဒၣ် ပြဲးကူၣ်ယပၢ်တၢ်ဒဲးဘး တဲဝဲဒၣ် မၤစၢၤယိၣ် မၤစၢၤယပၢ် တဲဝဲဒၣ် ဒ်သိးပၢ်ကပူၤဖျဲးဒီး တၢ်ဒဲးတိၢ်တၢ်ဒဲးဘး တဲဝဲဒၣ် အဃိန့ၣ်ဒီး ဟးက့ၤထီၣ် တဲဝဲဒၣ် တဘၣ်ယိၣ်နသုသးတဂ့ၤ တဲဝဲဒၣ် ဟးက့ၤထီၣ်လၢပၢ်ပၢ်အိၣ် ဒီးပၢ်ပၢ်ကတဲနသု တဲဝဲဒၣ် အဖိမုၣ်အီၤဒီး ဖိမုၣ်ဒီးဖိခွါဒီးမၤတဘၣ် ကနၤဒီးစၤလံဘီဒီးမၤတဘၣ်ဘီဒီး ဟးက့ၤထီၣ်ဝဲန့ၣ် ဟးက့ၤထီၣ်ဝဲဒီးအဃိန့ၣ် ပၢ်ပၢ်ကတဲနသုအဃိန့ၣ် ပြဲးကူၣ်ယပၢ်တၢ်ဒဲးဘးအဃိန့ၣ်ဒီး ဟးက့ၤထီၣ်ဝဲဒီး အဝဲဟးက့ၤထီၣ်ဝံၤဝဲတဘျီဘီဒီး ပၢ်တဲပၠးအီၤတၢ်ဂ့ၢ်တၢ်ကျိၤတဆီဘီဒီး ဘီဒီး တဲဒၣ်ပၢ်ဧၢ တဲဝဲဒၣ် လိၤလိၤနကမၤဘူၣ်ဘၣ်န့ၣ် တဲဝဲဒၣ် အဃိန့ၣ် မၢပထံၣ်ဘၣ်ဝဲဒီးမိၢ်မိၢ်မဲာ်တဘျီမး တဲဝဲဒၣ် ပမ့ၢ်ထံၣ်ဘၣ်မိၢ်မဲာ်တဘျီမးန့ၣ် တဲဝဲ ကွၢ်လၢပိာ်နါကမၤနၢၤဝဲဂ့ၤ ဒဲပမဲာ်သူ ဒဲပမဲာ်သၣ်တီၢ်ဝဲဂ့ၤ ဖျ့ပှၤဂ့ၤ တဲဝဲဒၣ် ပသူၣ်တဆံးပသးတဟးဂီၤဘၣ်အဃိန့ၣ် တဲဝဲဒၣ် မ့တမ့ၢ်ဘၣ်န့ၣ် တဲဝဲဒၣ် မၤဘူၣ်လီၤဝဲထဲနဲယၤတဂၤအံၤဘၣ်လံမး တဲဝဲဒၣ် လၢဒ့မုၣ်ဖိနီၢ်ကနၤန့ၣ် တဲဝဲဒၣ် အနီၢ်တဆံး အသးတစၢ် တဲဝဲ အခီၣ်တပ့ၢ်ဒီးအသးတဖးဒံးဘၣ် တဲဝဲဒၣ် အဃိန့ၣ် မၤဘူၣ်လီၤဝဲထဲနဲယၤတဂၤမး တဲဝဲဒၣ် ဒီးတဖှီၣ်ဒံးမုၢ်ဖှီၣ်ဒံးနါစ့ၢ်ဘၣ် တဲဝဲဒၣ် ဒ့မုၣ်နီၢ်ကနၤ တဲဝဲဒၣ် အဃိဒီးဃ့ကညးနာ်က့အပၢ်နာ်က့ တန့ၢ်ဘၣ် တဲဝဲဒၣ် အဃိန့ၣ် တဲဝဲဒၣ် ယလီၤလဲၣ် တဲဝဲဒၣ် ဃ့ကညးနာ်က့ပၢ်တဂၤနာ်က့ တဲဝဲဒၣ် သူၣ်တဆံးသးတဆံးဒီးမဲာ်ခံတလီၤတအဲၣ်ဝဲလၢၤဘၣ် တဲဝဲဒၣ် အဃိန့ၣ်ဒီးတဘျီအံၤန့ၣ်ဘီန့ၣ် မၤတဘၣ်လၢၤဘီဒုဒီး အဝဲမၤဘူၣ်လီၤဝဲဒၣ်လၢဆွ့တကးပိာ်နါဘီဒီး ဆွ့တကးပိာ်နါဘီန့ၣ် တဲဝဲဒၣ် ဟံးထီၣ်ဝဲဒၣ်သ့ၣ်ဃံဝၣ်စဲးဘီဒီး ကၢထီၣ်ဝဲဒၣ်နီၢ်ကနၤဒီးစၤလံဘီဒီး က့ၤမူၤဝဲဒၣ် မ့ၢ်တုၤလၢဝဲက့ၤမူၤဝဲတဘျီန့ၣ် တဲဝဲဒၣ် မ့ၢ်ကနၤဒီးစၤလံန့ၣ် ဟီၣ်ဒၣ်ညါန့ၣ် ဟီၣ်တတဲာ်သူၣ် ဟီၣ်တတဲာ်သးတဘျီန့ၣ်ဘီန့ၣ် ဟီၣ်ညါဘိ ဘိၣ်ဘိၣ်တုၤလၢသူၣ်ကသဲၣ်ဖးသးကသဲၣ်ဖး မ့ၢ်တဘျီန့ၣ် ဝ့ၤသးတယၤန့ၣ် လၢတၢ်သူၣ်ဒိၣ်သးဒိၣ်အဖီခိၣ်လၢပှၤမၤအဒံၣ်မၤအဖိဒီး အဝဲက့ၤနုာ်လၢဒီးခါပူၤဒီး အဝဲထုးထီၣ်ဝဲဒၣ်ဒီတဘ့ၣ်ဒီး ကလဲၤကျီသံဝဲဆွ့တကးပိာ်နါဘီန့ၣ် မ့ၢ်တုၤလၢတၢ်ကလုၢ်လၢတၢ်ဖၢခိၣ်သီၣ်ဝဲဒၣ်တထံၣ်ဃီဒီး အဝဲဒီန့ၣ် ဘၣ်တၢ်ဆှီလီၤဝဲလၢအကြိးပူၤလီၤ တဲဝဲဒၣ် အဝဲတၢ်ဒဲးဘးအိၣ်ဝဲဒၣ်ဖဲန့ၣ်တထံၣ်နီၤ အဝဲဒၣ်ဘၣ်ဃးလၢဝ့ၤသးတယၤဝဲန့ၣ် မ့ၢ်တုၤဝံၤတဘျီန့ၣ်ဘီန့ၣ် ပတဲကဒီးလၢအမါနီၢ်မၤဒံးန့ၣ် နီၢ်မၤဒံးန့ၣ် ဟးက့ၤလံတဘျီန့ၣ် မ့ၢ်တုၤလၢဟးက့ၤလံတဘျီန့ၣ် လၢခ့ဒိၣ်ပှၢ်ပူၤန့ၣ် တဲဝဲဒၣ် မ့ၢ်ဘီၣ်သိၣ်ဒီးတကးတၢ်ကဝဲၤ တဲဝဲဒၣ် အိၣ်ခိးခိၣ်လၢကျဲန့ၣ် တဒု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 န့ၣ် ဝဲဟးက့ၤဝဲတဘူၣ်လၢၤဘၣ် လၢအီၤဒီးမုၢ်လီၤဘၣ်ဒီးတၢ်ခံးလံ တဲဝဲဒၣ် သူၣ်ကိၢ်သးဂီၤလၢအဒံၣ်အဖိအဂီၢ်န့ၣ် တဲဝဲဒၣ် အဖိအဝၤအဂီၢ်န့ၣ် မၤတဘၣ်လၢၤဘၣ် တဲဝဲ ဘီၣ်သိၣ်အိၣ်ခိးအကျဲန့ၣ် တဲဝဲဒၣ် မ့ၢ်တုၤလၢဝဲဒၣ်ပိာ်နါကွဲထီၣ်ဝဲဒၣ်အဖိမုၣ်ဒီးအဖိခွါကနၤဒီးစၤလံၤန့ၣ် တဲဝဲဒၣ် မ့ၢ်တုၤလၢတလၢဝဲဒၣ်လၢတဝါဃၢၤထံးဒီး တဲဝဲ ဘီၣ်သိၣ်ဒီးတကးတၢ်ကဝဲၤဒူၣ်န့ၣ် တဲဝဲဒၣ် ဃ့ၢ်တလၢဝဲအသးဒီး တဲဝဲ နီၢ်မၤဒံးန့ၣ် ဟးက့ၤလီၤ တဲဝဲဒၣ် မ့ၢ်တုၤလၢနီၢ်မၤဒံးဟးက့ၤန့ၣ် တဲဝဲဒၣ် တုၤဝဲဒၣ်ဖဲတဝီဃၢၤထံးဒီးကနၣ်ဝဲဒၣ် အဖိမုၣ်ဒီးအဖိခွါကနၤစၤလံၤန့ၣ် တဲဝဲဒၣ် အကလုၢ်န့ၣ်တဟူဘၣ်တသီၣ်ဘၣ်တသဲဘၣ် ဟးက့ၤထီၣ်ဃုကွၢ်လၢဟံၣ်ပူၤဃီပူၤဒီး မ့ၢ်လၢတထံၣ်ဝဲလၢၤဘၣ် ဒီးလဲၤထီၣ်သံကွၢ်ဝဲဒၣ်လၢအဝၤအိၣ်န့ၣ် တဲဝဲဒၣ် မ့ၢ်တုၤလၢလဲၤထီၣ်သံကွၢ်လၢအဝၤအိၣ်န့ၣ် တထံၣ်ဃီဒီးဘျီဒီးအဝၤန့ၣ် တဲဝဲဒၣ် ထီကဒါလ့ၣ်ပျ့ၤ ဘၣ်ဃးလၢထီကဒါလ့ၣ်ပျ့ၤန့ၣ် မ့ၢ်သုသ့ၣ်ညါတသ့ၣ်ညါတသ့ၣ်ညါဘၣ် အထီကဒါလ့ၣ်ပျ့ၤဒ်သိး အဝဲတဲကဒံတဲကဒါဂ့ၤအမါဝဲကန့ၣ်မး အဝဲတဲဝဲဒၣ် တဲဝဲဒၣ် နလဲၤတၢ်တဘျီညါအံၤ တဲဝဲဒၣ် နလဲၤတုၤလၢမုၢ်နၤတၢ်ခံး တဲဝဲဒၣ် တဒ်သိးလၢညါနအိၣ်ဆိးလဲၤက့ၤဒ်သိးလၢညါဝဲ တဲဝဲဒၣ် တဒ်သိးလၢနတၢ်အိၣ်တၢ်ဆိး တဒ်သိးပူၤတ့ၢ်ဝဲလၢညါ နလဲၤတၢ်လၢညါလၢညါပူၤတ့ၢ်ဝဲဒီး နဟးက့ၤဒီးမုၢ်တဟါတၢ်တခံးတဘျီညါ နလဲၤတၢ်မုၢ်ဟါတၢ်ခံး တဲဝဲဒၣ် တဒ်သိးလၢညါနအိၣ်ဆိးလဲၤကွံာ်လၢ တဒ်သိးလၢညါနတၢ်အိၣ်တၢ်ဆိးဘၣ်မးအဃိန့ၣ် တဘျီညါန့ၣ် တဘၣ်သံကွၢ်တၢ်လၢယအိၣ်လၢၤဘၣ် တဲဝဲဒၣ် နတဘၣ်တဲတၢ်ဒီးယၤလၢၤဘၣ်. မ့ၢ်တုၤတဘျီန့ၣ် နီၢ်မၤဒံးန့ၣ် တဲဝဲဒၣ် သူၣ်ဖှီၣ်သးဖှီၣ်ဒီးသးဟးဂီၤ ဖိဒီးတထံၣ်လၢၤဘၣ် ဖိဒီးလီၤမၢ်ဝၤဒီးတတဲတၢ်ဒီးယၤလၢၤဘၣ် တဘျီန့ၣ် အဝဲသူၣ်ဖှီၣ်သးဖှီၣ်ဒီးအဝဲဟီၣ်တထံၣ်န့ၣ် သူၣ်ဘိကသဲၣ်ဖး သးဘိကသဲၣ်ဖး သူၣ်ဘိကလီၤဖျုး သးဘိကလီၤဖျုးဘၣ် တဲဝဲဒၣ်. မ့ၢ်တုၤတဘျီန့ၣ်ဘီန့ၣ် တဲဝဲဒၣ် အဝၤကွၢ်ကွၢ်ကွၢ်ဝဲဒၣ်တဘျီန့ၣ်ဘီဒီး တၢ်ဝဲအံၤဒုးတညီလၢၤဘၣ် ကဘၣ်တဲဖျါလီၤ မ့ၢ်တတဲဖျါဘၣ်ဒီး ကကဲထီၣ်ဒီးယတၢ်ဒဲးဘးခံခါတခါလီၤ တဘျီန့ၣ်. အဝဲတဲထီၣ်ဝဲအမါနီၢ်မၤဒံးန့ၣ် တဲဝဲဒၣ်, နီၢ်မၤဒံးဧၢ တဲဝဲဒၣ် ဟီၣ်လၢာ်တဂ့ၤ တဘျီညါအံၤန့ၣ် တဲဝဲ, မ့ၢ်လၢပဖိမုၣ်ဒီးပဖိခွါန့ၣ် တဲဝဲဒၣ်, မ့ၢ်လၢဆွေတကးပိာ်နါဟဲဃ့ဝဲအဃိဒီး သးမၤဘူၣ်လီၤက့ၤဖိမုၣ်ဒီးဖိခွါလၢကနၤဒီးစၤလံၤဒ် တဲဝဲဒၣ်အဃိန့ၣ် သးမၤဘူၣ်လီၤဖိမုၣ်ကနၤဒီးစၤလံၤလံ, ဖိခွါကနၤဒီးစၤလံၤဒ်အဃိန့ၣ် သးမၤဘူၣ်လၢဆွေတကးပိာ်နါအစုပူၤလံ တဲဝဲဒၣ်, ဟီၣ်လၢာ်တဂ့ၤ တဲဝဲဒၣ်. အဃိန့ၣ် မ့ၢ်တုၤတ့ၢ်တဘျီန့ၣ်ဘၣ်န့ၣ် အမါနၢ်ဟူဒီးအမါသူၣ်ခုသးခု, အဃိန့ၣ် တဲဝဲဒၣ်, တၢ်ဘူၣ်လၢပမၤဘူၣ်န့ၣ် ဂ့ၤဒိၣ်မးလီၤ တဲဝဲဒၣ်. အဃိန့ၣ်ဒီး ဂ့ၤဒိၣ်မး ဂ့ၤဒိၣ်မး တဲဝဲဒၣ်. အဃိန့ၣ်ဒီး မၢပမၤဘူၣ်ဘၣ်ခါဆူညါဒ်အါန့ၢ်ဒံးအလီၢ် အဃိန့ၣ်ဒီး တဲဝဲဒၣ် မၢအဝၤသးဒူၣ်က့ၤန့ၢ်သး တဲဝဲဒၣ်. အဃိန့ၣ် သးဒူၣ် သးဒူၣ်န့ၢ်က့ၤသး တဲဝဲဒၣ်. အဃိန့ၣ် မ့ၢ်တုၤဒိၣ်တဘျီန့ၣ် အဝဲသ့ၣ်ညါဝဲဒၣ်လၢအဝၤမၤဘူၣ်လီၤအဖိလၢ အဝဲ လၢဆွေတကးပိာ်နါအိၣ်ဘၣ်န့ၣ် တဲဝဲဒၣ်, မ့ၢ်တုၤလၢအဝဲသ့ၣ်ညါဝဲလီၤတံၢ်လီၤဆဲးဒီး ဘၣ်တၢ်သူၣ်မုာ်သးမုာ် လၢတၢ်မၤဘူၣ်က့ၤဖိတဝီညါအဃိဒီး သူၣ်မံသးမံဝဲဒၣ်လၢတၢ်မၤဘူၣ်ဃုာ်ဒီးတံၢ်ဒီးဖိဒီးသွံၣ်ဒီးထံခဲလၢာ်ခဲဆ့ဒီး သူၣ်မံသးမံဝဲလီၤ တဲဝဲဒၣ်. ပတဲကဒီးလၢဆွေတကးပိာ်နါက့ၤကွဲဝဲဒၣ်ကနၤဒီးစၤလံၤန့ၣ် တဲဝဲဒၣ်, က့ၤဝဲဒၣ်လၢလ့ခိၣ်လ့ကျါသ့ၣ်ဒိၣ်ပှၢ်ပူၤန့ၣ် တဲဝဲဒၣ်, မ့မ့ၢ်လၢဆွေတကးပိာ်နါဒီးပျံၤတၢ်ဆူၣ် တဲဝဲဒၣ်. မ့ၢ်ပျံၤတၢ်ဆူၣ်ဘၣ်န့ၣ် က့ၤဝဲန့ၣ် အဝဲထီၣ်မံဒီးလၢသ့ၣ်ခံ တဲဝဲဒၣ်. မ့မ့ၢ်လၢကနၤစၤလံၤန့ၣ် အဝဲပာ်ဝဲဒၣ်လၢသ့ၣ်ခီၣ်ထံး, ဆွေတကးပိာ်နါလီၤန့ၣ်ဝဲန့ၣ်, ပျံၤတၢ် ပျံၤတၢ်န့ၣ် ထီၣ်မံလၢသ့ၣ်ခံ အီၤဖိသၣ်ပာ်ဝဲဒၣ်လၢသ့ၣ်ခီၣ်ထံး, အဝဲန့ၣ်ဆွေတကးပိာ်နါ တဲဝဲဒၣ်. မ့ၢ်တုၤလၢအိၣ်တုၤလၢမုၢ်ဝါထီၣ်တစုန့ၣ် တဲဝဲဒၣ်, က့ၤက့ၤက့ၤဝဲဒီးက့ၤကွဲဝဲဒၣ်န့ၣ် တဲဝဲဒၣ်, က့ၤကွဲဝဲဒၣ်တုၤလၢအဖံဒီးအဖုအိၣ်, အဖံဒီးအဖုကွၢ်လီၤဝဲတထံၣ်ဃီဒီး ဟ့ၣ် ကနၤဒီးစၤလံၤဒီး ယလံၤဖိဒီး တဲဝဲဒၣ်. မ့ၢ်ဝံၤဘျီန့ၣ် အဖံဒီးအဖုဒီး တဘျီန့ၣ်ဘီဒီး မၢဝဲဒၣ်အခ့ဒိၣ်အခ့သ့ၣ်ပှၤသ့ၣ်ဘီဒီး ဟံးထီၣ်ဝဲဒၣ်အလံၤဖိဒီး ဒုးလုၢ်ဝဲဒၣ်ထံ ဒုးလုၢ်ဝဲဒၣ်နိ, မ့ၢ်တုၤန့ၣ်တဘျီဝံၤဒီး ဒုးလုၢ်ဝဲထံ ဒုးလုၢ်ဝဲနိဝံၤဒီး မၤကဆံးမၤကစီဝဲ ဝံၤတဘျီဝံၤန့ၣ် တဲဝဲဒၣ် သံကွၢ်ဝဲအမိၢ်ဒီးအပၢ်န့ၣ် တဲဝဲဒၣ် အမိၢ်ဒီးအပၢ်န့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်ဖဲန့ၣ်လီၤ. လၢဟ့ဒ့တၢ်သၣ်အလီၢ်မး ပမ့ၢ်တဲကီး အဃိန့ၣ်န့ၣ် အဝဲတဲပၠးဝဲတဆီတဆီဝံၤဒီး အဝဲဒုးထီၣ်ဝဲဒၣ်အလံၤ ဒီးအလံၤမုၣ်လၢစီၤပၤလၢအလီၢ်န့ၣ်လီၤ. တုၤမ့ၢ်တဘျီအံၤန့ၣ်ဘီန့ၣ် ပကတဲကဒါလၢဝ့ၢ်သးတယၤဒီးအမါနီၢ်မၤဒံးန့ၣ်, မ့ၢ်တုၤလၢပှၤတဲဝဲဒၣ်မိၤဆိအိၣ်တဂၤက့နၤ, မိၤဆိဒီးန့ၣ် ဟးဟူခးဝဲဒၣ်လၢခ့ဒိၣ်ပှၢ်ပူၤန့ၣ်, မ့ၢ်တုၤအဝဲလဲၤထံၣ်ဝဲဒၣ်လၢဝ့ၢ်သးတယၤအမါန့ၣ် ဒိၣ်ပိာ်မုၣ်ဂ့ၤဝဲဒၣ်, တၢ်လၢနီၢ်မၤဒံးန့ၣ် ဒိၣ်ပိာ်မုၣ်ဂ့ၤသံဝါသံ တဲဝဲဒၣ်, ဖဲန့ၣ်ဆၢကတီၢ်န့ၣ် တဲဝဲဒၣ် မ့ၢ်တုၤလၢနီၢ်မၤဒံးန့ၣ် လဲၤဃုအီၣ်သ့ၣ်သူဝါသၣ်လၢအဝၤအဂီၢ်န့ၣ် တဲဝဲဒၣ် တနံၤဂီၢ်တနံၤဂီၢ်န့ၣ် မိၤဆိန့ၣ် လဲၤဃုဝဲဒၣ် လၢအဝၤအိၣ်န့ၣ်လီၤ, လၢအမါလၢအဝၤဝ့ၢ်သးတယၤအိၣ်န့ၣ်, တဲဝဲဒၣ် ဝ့ၢ်သးတယၤဧၢ တဲဝဲဒၣ်, တၢ်ဒိၣ်ကတၢၢ်စီၤပၤဧၢ, တၢ်ဒိၣ်ကတၢၢ်ဝ့ၢ်သးတယၤဧၢ တဲဝဲဒၣ်, ဒီးနမါတဂၤဒီးဟ့ၣ်လီၤဝဲကွၢ်ယၤဒ်အံၤဒ်နုၤ တဲဝဲဒၣ်, ဒီးအဃိန့ၣ်ဒီးနမၤဘူၣ်လီၤနမါဝံၤလံ မၤဘူၣ်လီၤဝဲဂၤဒီးနမါ တဲဝဲဒၣ်, အဝဲတဲတဲဆီဆီ တဲတဲဆီဆီဝဲဒီး သးမ့ၢ်မၤဘူၣ်လီၤနၤန့ၣ် တဲဝဲဒၣ်, ပှၤတအိၣ်ကွၢ်ထွဲသးခိၣ်သးခံလၢၤဘၣ်, ပှၤတဃုအီၣ်ယသးတၢ်အီၣ်တၢ်အီလၢၤဘၣ် တဲဝဲဒၣ်, ဝ့ၢ်သးတယၤဧၢ တဲဝဲဒၣ်, တၢ်ဒိၣ်ကတၢၢ်ဝ့ၢ်သးတယၤဧၢ, တၢ်ဒိၣ်ကတၢၢ်စီၤပၤဧၢ တဲဝဲဒၣ်, နအဲၣ်ဒိးကဲထီၣ်ဘၣ်သးထူ နအဲၣ်ဒိးကဲထီၣ်ဘၣ်သးယွၤဒီး နအဲၣ်ဒိးကဲထီၣ်ဘၣ်သးယၤဟါဒၣ်, အဃိန့ၣ်ဒီး နမ့ၢ်မၤဘူၣ်လီၤနဖိမၤဘူၣ်လီၤနမါန့ၣ် တၢ်ခဲလၢာ်ခဲဆ့န့ၣ် မ့ၢ်တၢ်ဂ့ၤလၢနဂီၢ်ခဲလၢာ်လီၤ. ပှၤတဲတဲဆီဆီဝဲဒၣ် အဝဲသူၣ်လီၤသးလီၤဝဲဒၣ် အဝဲမၤဘူၣ်လီၤက့ၤအမါလၢအဝဲမိၤဆိ အဝဲအိၣ်န့ၣ်, မ့ၢ်ဝံၤဘၣ်ဒီးမိၤဆိဖီၣ်ထီၣ်ဝဲအမါဘၣ်ဒီး ကၢထီၣ်ဝဲဒၣ်စုဒ့ဘၣ်ဒီး က့ၤမူၤက့ၤအဝဲအမါန့ၣ်, မ့ၢ်တုၤလၢက့ၤ ပှၤမူၤထီၣ်က့ၤအမါဘၣ်ဒီး အဝဲအိၣ်ဝဲဒၣ်တၢ်အီၣ်တၢ်အီလၢအမါဃုပာ်န့ၢ်အီၤန့ၣ် အဝဲအီၣ်ဝဲဒၣ်အီဝဲဒၣ်လၢာ်ကၠီပျီလံ တဘျီန့ၣ်ဘၣ်န့ၣ်, မ့ၢ်ဝံၤဘျီဘျီန့ၣ် မၤဝဲဒၣ်ကလဲၤကိးလီၤ ဖီၣ်ထီၣ်ဝဲဒၣ်အခိၣ်သၣ်ခံဆူၣ်ဒီး အဝဲကိးတဲာ်ဝဲတထံၣ်ဃီဝဲန့ၣ် တဲဝဲဒၣ် ကူထီၣ်ဝဲတၢ်ဘီန့ၣ် တဲဝဲဒၣ်, မ့ၢ်တုၤလၢကူထီၣ်ဝဲတၢ်ဘီတထံၣ်ဃီဝဲန့ၣ် အဝဲအိၣ်ဝဲဒၣ်လၢချၢၣ်ခီၣ်ထံး အါထီၣ်ဝဲဒၣ်အကိာ်ပူၤ ဒ်သိးချၢၣ်သၣ်ကလီၤတဲာ်လၢအကိာ်ပူၤအဃိန့ၣ် အဝဲအါထီၣ်ဃာ်အကိာ်ပူၤယါန့ၣ်လီၤ ချၢၣ်သၣ်လီၤတဲာ်န့ၢ်ဘၣ် တၢ်စီၤပၤဝ့ၤသးတယၤ တၢ် ပှၤတဲဝဲဒၣ် ပမ့ၢ်တဲဒီး ပတဲလၢ ပစံးဘျုးစံးကျိၤတၢ်ဒီး ကဒီးပှၤသူၣ်ထီၣ်သးဟ့ဒီးပှၤဒီး ပှၤဒီး အဝဲအါထီၣ်ဝဲဒၣ်အကိာ်ပူၤ အါထီၣ်အါထီၣ်ဝဲဒီး ချၢၣ်သၣ်လီၤတဲာ်တလီၤဘၣ်လၢအကိာ်ပူၤအဃိန့ၣ် ချၢၣ်သၣ်မ့ၢ်လီၤတဲာ်လၢအကိာ်ပူၤ အဝဲကအီၣ်ဝဲဒၣ် တုၤဒၣ်လၢအဝဲအါထိးသရၣ်စံးသရၣ်တမီၣ်န့ၣ်ညါ အဲၣ်ဒိးကဲထီၣ်ဘၣ်သးယွၤန့ၣ် ပှၤတဲဝဲဒၣ် တၢ်လၢ အဝဲဝ့ၤသးတယၤ တုၤမ့ၢ်အဝဲအဂိာ်ဃံန့ၣ် ဖျါဝဲဒၣ်တဘ့ၣ်တဘ့ၣ်တဘ့ၣ် အညၣ်တအိၣ်လၢၤဘၣ် အိၣ်တ့ၢ်က့ၤအဘ့ၣ်ဒီးအဃံလီၤ တဘျီန့ၣ်ဘျီန့ၣ်, ဒီးလီၤချၢၣ်သၣ် ချၢၣ်သၣ်န့ၣ် လီၤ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 ဘိကလၢာ်လံဘျီ, ချၢၣ်သၣ်န့ၣ်တလီၤဘၣ်လၢအကိာ်ပူၤနီတဖျၢၣ်ဘျီန့ၣ် အဝဲဒိးလီၤဒိးလီၤတုၤလၢအဝဲသံဝဲဒၣ် မုၢ်မဆ့ၣ်တနံၤညါအံၤမး, မုၢ်စးထီၣ်လၢညါပူၤတ့ၢ်ဝဲဒီးတုၤလၢခါအံၤန့ၣ် တၢ်ဘၣ်စွဲဂ့ၤန့ၢ်ဝဲဝ့ၢ်သးတယၤအဂီၢ် လၢအသီခါအကံၢ်အဂီၢ်ဝဲဒီး အဂိာ်ဃံန့ၣ် ဖျါဝဲဒၣ်တဘ့ၣ်တဘ့ၣ် တုၤလၢမုၢ်တဆါတနံၤညါဒီး မ့ၢ်ဒၣ်ဝ့ၢ်သးတယၤအဃိန့ၣ် တၢ်စံၣ်စိၤတဲစိၤဝဲဒၣ် အဃိန့ၣ် တဆီဘၣ်တဆီမၤဘူၣ်လီၤဖိ တုၤလၢမၤဘူၣ်လီၤဖိ မၤဘူၣ်လီၤမၤ တုၤလၢအဝဲလူၤတကျိခိၣ်ဒီးကူးလီၤခိၣ်သၣ်ဆူၣ်ဒီးလူၤတကျိခိၣ်သၣ်ဃံဆူၣ် တုၤလၢအဝဲဆ့ၣ်နီၤဝဲဒၣ်လၢချၢၣ်ခီၣ်ထံးဒီးအါထိးဝဲဒၣ်သရၣ် တုၤလၢချၢၣ်သၣ်မ့ၢ်လီၤတဲာ်လၢအကိာ်ပူၤမးဒီးကအီၣ်ဝဲ, ချၢၣ်သၣ်မ့ၢ်တလီၤတဲာ်ဘၣ်န့ၣ် အဝဲတန့ၢ်အီၣ်ဝဲတန့ၢ်ထၢဝဲ, တုၤဒၣ်လၢဂိာ်ဃံအိၣ်ဝဲဒၣ်တဘ့ၣ်တဘ့ၣ်ဒီးတုၤလၢအသးသမူဟးထီၣ်ဒီးအကိာ်ပူၤန့ၣ် အီၣ်တီပီၢ်သံဘၣ်ဆၣ်န့ၣ်အကိာ်ပူၤန့ၣ် အီၣ်တီပီၢ် ချၢၣ်သၣ်န့ၣ်လီၤ နာ်က့တလီၤတဲာ်လၢအကိာ်ဘၣ် အဝဲသံဒီး အဂိာ်ဃံအိၣ်ထီၣ်တဘ့ၣ်တဘ့ၣ်အဃိန့ၣ် တၢ်စွဲဝဲဒၣ်အဂီၢ်န့ၣ် သုမ့ၢ်လဲၤလၢသီခါဖၠၣ်ဂ့ၤဂ့ၤ လၢသီခါဖၠၣ်ဒ်သိးပှၤစွဲလီၤတၢ်ဘူၣ်တၢ်ဂီၤန့ၣ် သုကထံၣ်ဘၣ်လီၤ. အဃိန့ၣ် တၢ်လ့ပျၢၤတၢ်စံၣ်စိၤတဲစိၤတဖျၢၣ်ညါလၢယတဲပၠးန့ၢ်သုန့ၣ် အဃိန့ၣ် အဝဲကတၢၢ်ဖဲန့ၣ်လီၤ. အဃိဒီပုၢ်ဝဲၢ်သ့ၣ်အဃိန့ၣ် သုကနၣ်မ့ၢ်မုာ်ဒီး လၢ်ကဲယၤ, သုကနၣ်မ့ၢ်တမုာ်ဘၣ်ဒီး သုလဲၤပူၤတ့ၢ်ဝံၤသ့လီၤမး, မိၢ်ပၢ်ဖံဖုသရၣ်သမါကိးဒံကိးဂၤဒဲး, ဒီးပှၤသးပှၢ်တဲဝဲဒၣ် သ့နာ်က့တဘၣ်ခဲလၢာ် ဘၣ်နာ်က့တသ့ခဲလၢာ်မး, အဃိန့ၣ်ဒီး မံစိာ်မံခ့ကညီစၢၤ လူၤက့ၤပှၤခံ လူၤက့ၤပှၤခံတချုးလီၤမးန့ၣ် ကမၣ်ပူၤထံမ့ၢ်လီၤသ့ တကီဖီလီၤဘှံးလၢကျံလံ အိၣ်လံတမၤလိဒံး ကွၢ်တၢ်ဖျါလံလီၤမး, မၤမ့ၢ်ချ့ကီၢ်ဂဲၤဆၢထၢၣ်အဃိန့ၣ် တၢ်တဲစိၤဖိတဖျၢၣ်ညါဒီးအဃိန့ၣ် ဒ်သိးပလီၢ်ပူၤဝဲဒီးပဒီပုၢ်ဝဲၢ်သ့ၣ် ပကဲထီၣ်ပှၤကညီဖိဒ်သိးလၢပလူၤက့ၤပထူသနူပလုၢ်ပလၢ် ဒ်သိးလၢကသ့ကဘၣ်အဃိဒီးအဃိန့ၣ်ဒီး ဒ်သိးလၢပကချုးန့ၢ်က့ၤထူ ပကချုးန့ၢ်ယွၤခါဆူညါအဂီၢ်အဃိဒီး ဒီပုၢ်ဝဲၢ်သ့ၣ်အဃိန့ၣ်ဒီး သုကနၣ်မ့ၢ်မုာ်ဒီးလၢ်ကဲ, သုကနၣ်မ့ၢ်တမုာ်ဘၣ်ဒီး သုကလဲၤပူၤကွံာ်အဃိန့ၣ်ဒီး ယတမ့ၢ်လၢယကၠီဒုဘၣ်, တနီၤနီၤဒီးအဝဲထဲးန့ၢ်ယၤအိၣ်က့ၤ, အဝဲဒၣ်တံတံဧၢ တဲဝဲဒၣ်အဝဲနတဲတၢ်လ့ပျၢၤလီၤဃာ်ဒ်သိးလၢနကွၢ်လၢလံာ်ပူၤ, တမ့ၢ်လၢယကွၢ်လၢလံာ်ပူၤဘၣ်. အဃိန့ၣ်ဒီးတၢ်လၢလဲၤပူၤတ့ၢ်ဝံၤအလၢညါသ့ၣ်တဖၣ်ဒီး ယတဲပၠးန့ၢ်သုယဲန့ၣ်လီၤ. တခီတဘျီယလဲၤလီၤတၢ်မၤဒီးနၣ်ရံၣ်တဘၣ်တဘၣ်ဒီး ယတဲလၢကါပူၤဒ်န့ၣ်လီၤ. အဝဲန့ၣ်ဒီးခဲန့ၣ် မ့ၢ်လၢယလဲၤတၢ်မၤယဟဲက့ၤတုၤဒ်အဃိဒီး ယတဲလၢဟံၣ်ပူၤယါလီၤမး. အဃိန့ၣ် ဝံသးစူၤ မိၢ်ပၢ်သရၣ်သမါ အဃိန့ၣ် ကနၣ်မ့ၢ်မ့ၢ်ဒီးလၢ်ကဲယၤမ့ၢ်အါနီၤ ဝံသးစူၤ တၢ်ဘျုးဖးဒိၣ် မ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲး ဒီးသုဟံၣ်ဖိဃီဖိ.